ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါနၤလၢအဂ့ၤ ကိးဆၢကတီၢ်ဒဲး, တဘျီလၢ်လၢ်ဖဲလၢ သုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤသုတဂၤဒီးကိးဒံနီၢ်ဂၤဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ်, ဒီးလၢသုတၢ်ဆီၣ်ထွဲမၤစၢၤနုာ်လီၤကနၣ်ဟ့ၣ်ဂံၢ်ဘါအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤတကတီၢ်န့ၣ်နီၢ် အဝဲအဲၣ်ဒိးတဲပၠးကဒီးသုတၢ်ကစီၣ်လၢမ့ၢ်ဝဲဒၣ်တၢ်ဒုးကစီၣ်လၢသုးက့ 6 လၢခိၣ်ဖျါသုးကျိၤအိၣ်တကပၤန့ၣ်လီၤ. အဝဲဖဲလၢ 14 သီ 15 သီနီၢ် အဝဲ 2 သီတီၢ်ပူၤန့ၣ်နီၢ် အဝဲဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်ဒီး ခီဖျိလၢအဝဲသ့ၣ် ဟဲနုာ်လီၤဝဲဒၣ်လၢသုးခိၣ်ဒးဘီ အဝဲသ့ၣ်တၢ်လီၢ်ကျဲဆၢနုာ်လီၤဝဲဒၣ်အဃိဒီးတၢ်ဒုးတၢ်ယၤကဲထီၣ်, ဒီးဒုၣ်ဒါသုးမီၤစိရိၤတကပၤ ဒီး BGF သ့ၣ်တဖၣ်န့ၣ် သံဝဲဒၣ်သၢဂၤဒီးဘၣ်ဒိဝဲဒၣ် 12 ဂၤအဂ့ၢ်န့ၣ် အဝဲအံၤခိၣ်ဖျါသုးကျိၤထုးထီၣ်ပာ်ဖျါဝဲဒၣ်န့ၣ်လီၤ. ဒီးပမ့ၢ်ကွၢ်ကဒါသုးက့ 6 ဒုနီၢ် စးထီၣ်လၢ 11 သီနီၢ် ဒီးတုၤလၢခဲအံၤန့ၣ်ဒီး အဝဲတၢ်ဒုးတၢ်ယၤန့ၣ်ဒီး ကဲထီၣ်ကိးမုၢ်နံၤဒဲးဃၣ်ဃၣ်လီၤနီၢ်. အဝဲ 4 သီ 5 သီတီၢ်ပူၤန့ၣ်ဒီး တၢ်ဒုးတၢ်ယၤဒုး ဒုၣ်ဒါသုးမီၤစိရိၤဒုး သံလၢအဆံဒီးဘျဲၣ် 20 လၢန့ၣ်လံနီၢ် အဝဲဘၣ်ဒိဒုး 30 40 လၢန့ၣ်လံမ့ၢ်နီၢ်. ဘၣ်မနုၤလဲၣ် ဖဲလၢ 11 သီဒီးတုၤလၢအဝဲ 12 သီဖဲန့ၣ် တခွ့ခွါ 13 သီဖဲန့ၣ် ဘၣ်ဒိဝဲဒၣ် 27 ဂၤညါမ့ၢ်နီၢ်. ဒီးတကတီၢ်အံၤနီၢ် စးထီၣ် 14 သီ 15 သီန့ၣ် ဘၣ်ဒိကဒီးဝဲဒၣ် 12 ဂၤအဃိန့ၣ် အီၤဒုးဒီးအဝဲ မ့ၢ် တၢ်ဂံၢ်စၢ်ဘါစၢ်ဘၣ်ဝဲဒၣ်လၢဒုၣ်ဒါသုးမီၤစိရိၤတကပၤအါမးနီၢ်. အဃိန့ၣ် အဝဲသ့ၣ်အီၤဒုးခီဖျိလၢအဲၣ်ဒိးဒိၣ်စိဝဲဒၣ်အဃိန့ၣ်နီၢ် ခိၣ်ဖျါသုးကျိၤ ဒီးသုးပာ်ဖှိၣ်သ့ၣ်တဖၣ်အဝဲသ့ၣ်နုာ်လီၤ သဂၢၢ်အဝဲသ့ၣ်ဒီးခးဝဲသ့ၣ်ဒီးတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးလၢဒုၣ်ဒါသုးမီၤစိရိၤအိၣ်တကပၤအိၣ်ဝဲဒၣ်အါန့ၣ်လီၤ. ဒီးပကတဲပၠးသု ဒ်ခိၣ်ဖျါသုးကျိၤထုးထီၣ်ပာ်ဖျါအသိးန့ၣ်လီၤ. အဝဲန့ၣ်ဒီးခီဖျိလၢဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်ဒီးကျဲးစၢးနုာ်လီၤ ဒီးအဝဲသ့ၣ်အဲၣ်ဒိးဟူးဂဲၤဝဲဒၣ်လၢသုးခိၣ်ဒးဘီ လၢခိၣ်ဖျါသုးကျိၤတၢအတၢ်လီၢ်တၢ်ကျဲအဃိန့ၣ်နီၢ် အဝဲ တၢ်ဒုးတၢ်ယၤဘၣ်ကဲထီၣ်ဝဲဒၣ်ဒီးဒုၣ်ဒါသုးမီၤစိရိၤတကပၤန့ၣ်နီၢ် သံဝဲဒၣ်သၢဂၤ ဒီးဘၣ်ဒိဝဲဒၣ် 12 ဂၤအဂ့ၢ်န့ၣ် အဝဲခိၣ်ဖျါသုးကျိၤထုးထီၣ်ပာ်ဖျါဝဲဒၣ်န့ၣ်လီၤ. ဒီးစးထီၣ်ဖဲလၢ 14 သီ 5 လါ 2023 အနံၤန့ၣ်နီၢ် အဝဲခီဖျိလၢသုးပာ်ဖှိၣ်သ့ၣ်တဖၣ်နီၢ် ဒီးအဝဲသ့ၣ်န့ၣ်ဒီး ဟူးဂဲၤဝဲဒၣ်လၢအနီၢ်ကစၢ်ဒၣ်ဝဲတၢ်လီၢ်တၢ်ကျဲ သ့ၣ်ညါဝဲဒၣ်လၢဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်ဒီး အဝဲသ့ၣ်ကနုာ်လီၤအဃိန့ၣ်နီၢ် အဝဲသ့ၣ်ခိးသဂၢၢ်ဝဲဒုၣ်ဒါသုးမီၤစိရိၤတကပၤ ဒီးဒုၣ်ဒါသုးမီၤစိရိၤတကပၤအဝဲသ့ၣ်န့ၣ်ဒီး အဲၣ်ဒိးဒိၣ်စိဒိၣ်ကမီၤအဃိန့ၣ် အဝဲသ့ၣ်နုာ်လီၤဝဲဒၣ် ကျဲးစၢးနုာ်လီၤဝဲဒၣ်လၢသုးခိၣ်ဒးဘီသ့ၣ်အတၢ်လီၢ်သုးကျိၤတၢတကပၤန့ၣ်နီၢ် ဒီးတၢ်ဒုးတၢ်ယၤန့ၣ်ဘၣ်ကဲထီၣ်ဝဲဒၣ်န့ၣ်လီၤ. ဒီးခီဖျိလၢတၢ်ဒုးတၢ်ယၤကဲထီၣ်အဃိဒီးဒုၣ်ဒါသုးမီၤစိရိၤတကပၤန့ၣ်နီၢ် ခးလီၤဝဲဒၣ်ကျိဖးဒိၣ်သ့ၣ်တဖၣ်န့ၣ် အါအါဂီၢ်ဂီၢ်, ဒီးလၢခးလီၤကျိဖးဒိၣ်တကပၤန့ၣ်နီၢ် အဝဲ ခိၣ်ဖျါသုးကျိၤ ဒီးသုးပာ်ဖှိၣ်သ့ၣ်တဖၣ်ဒီးတၢ်ဘၣ်ဒိဘၣ်ထံးတအိၣ်ဘၣ်အဂ့ၢ်န့ၣ် အဝဲခိၣ်ဖျါသုးကျိၤထုးထီၣ်ပာ်ဖျါဒၣ်န့ၣ်လီၤ. ဒီးလၢတၢ်ဒုးကဲထီၣ်ဝဲဒၣ်တဘျီညါအံၤန့ၣ်နီၢ် အဝဲဒုၣ်ဒါသုးမီၤစိရိၤတကပၤနီၢ် ဖဲလၢ 14 သီအနံၤန့ၣ်နီၢ် အဝဲဒုၣ်ဒါသုးမီၤစိရိၤတကပၤန့ၣ်ဒီးသံဝဲဒၣ်ဖဲန့ၣ်ခံဂၤဒီးဘၣ်ဒိဝဲဒၣ်အဂၤ 10 နီၢ် အဝဲ ခီဖျိလၢအဝဲသ့ၣ်နုာ်လီၤဝဲဒၣ်လၢပှၤတၢ်လီၢ်ထံဧါနီၢ် ပှၤတၢ်လီၢ်အဃိန့ၣ် အဒုးဒီးအဝဲသ့ၣ် တမ့ၢ်အနုာ်တၢ်လီၢ်တၢ်ကျဲအဃိ ပှၤခိးခးဝဲသ့ၣ်ဒီးသံဝဲဒၣ်ဖဲန့ၣ်ဒီးခံဂၤဘၣ်ဒိဝဲဒၣ်အဂၤ 10 န့ၣ်လီၤ. ဒီးလၢ 14 သီ 14 သီဝံၤလံနီၢ် ဒီးလၢ 15 သီအနံၤနီၢ် 15 သီ 5 လါ 2023 နီၢ် ဒီးဒုၣ်ဒါသုးမီၤစိရိၤ နီၢ် ဒီးအဝဲသ့ၣ်သုးပာ်ဖှိၣ်တကပၤန့ၣ်နီၢ် အဝဲတၢ်ဒုးတၢ်ယၤဘၣ်ကဲထီၣ်ဝဲဒၣ်လၢဖဲလၢကၠီၣ်မဲၣ်အတၢ်လီၢ်တၢ်ကျဲနီၢ် ဒီးခီဖျိလၢဒုၣ်ဒါသုးမီၤစိရိၤတကပၤစ့ၢ်ကီး အဝဲသ့ၣ်ကျဲးစၢးနုာ်လီၤစ့ၢ်ကီးဝဲဒၣ်နီၢ် ဒီးလၢအဝဲသ့ၣ်နုာ်လီၤအဃိဒီးတၢ်ဒုးတၢ်ယၤဘၣ်ကဲထီၣ်ကဒီးဝဲဒၣ်ဖဲန့ၣ် ဒီးဒုၣ်ဒါသုးမီၤစိရိၤတကပၤန့ၣ်ဒီးသံဝဲဒၣ်ဖဲန့ၣ်ဒီးတဂၤ ဒီးဘၣ်ဒိဝဲဒၣ်ခံဂၤအဂ့ၢ်န့ၣ်နီၢ် ခိၣ်ဖျါသုးကျိၤပာ်ဖျါထီၣ်ဝဲဒၣ်နီၢ် ဒီးလၢအဝဲ တၢ်ဒုးကဲထီၣ်ဝဲဒၣ် 2 သီတီၢ်ပူၤန့ၣ်နီၢ် ဒုၣ်ဒါသုးမီၤစိရိၤသံဝဲဒၣ်သၢဂၤဒီးဘၣ်ဒိဝဲဒၣ် 12 ဂၤန့ၣ်လီၤ. ဒီးပကွၢ်ကဒါက့ၤနီၢ် အဝဲဘၣ်မနုၤလဲၣ် ပမ့ၢ်ကွၢ်ကဒါက့ၤလၢအဝဲ 11 သီ 12 သီ အဝဲ ဒီး 13 သီအနံၤန့ၣ်နီၢ် အဝဲပကွၢ်ကဒါက့ၤ ဒီးခီဖျိလၢဒုၣ်ဒါသုးမီၤစိရိၤ BGF သ့ၣ်တဖၣ် အဝဲသ့ၣ်နုာ်လီၤဒိၣ်စိဝဲဒၣ် ကအဲၣ်ဒိးနုာ်လီၤဒိၣ်စိဝဲဒၣ်လၢခိၣ်ဖျါသုးကျိၤတၢ်လီၢ်အဃိစ့ၢ်ကီးနီၢ် အဝဲန့ၣ်ဒီးဘၣ်သဂၢၢ်ခးလီၤဝဲဒၣ်အသး ဒီးအဝဲသ့ၣ်တဖၣ်န့ၣ်ဒီးသံဝဲဒၣ်ဖဲန့ၣ်ဃိးဂၤ ဒီးဘၣ်ဒိဝဲဒၣ် 27 ဂၤအဂ့ၢ်နီၢ် ခိၣ်ဖျါထုးထီၣ်ပာ်ဖျါထီၣ်စ့ၢ်ကီးန့ၣ်လီၤ. အဝဲနီၢ် လၢပမ့ၢ်ကွၢ်ကဒါက့ၤလၢမၠၣ်ဝတံၤ အဝဲ ကီၢ်မၠၣ်ဝတံၤတၢ်လီၢ်တၢ်ကျဲတကပၤနီၢ် ပသ့ၣ်ညါလီၤနီၢ် အဝဲန့ၣ်ဒီး တၢ်ဒုးဟဲက့ၤစးထီၣ်ကဒါက့ၤဒီးလံနီၢ် တၢ်ဒုးအိၣ်ပတုာ်တကၠိၢ်နီၢ် ခီဖျိဒုၣ်ဒါသုးမီၤစိရိၤသ့ၣ်တဖၣ် အဝဲသ့ၣ်တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအါအဃိဒီး အဝဲသ့ၣ်အိၣ်ဘှံးဝဲဒၣ်တကၠိၢ်ဒီးတကတီၢ်ညါန့ၣ် အဝဲသ့ၣ်န့ၣ်ဒီးစးထီၣ်ဟူးဂဲၤ ကဒီးဝဲဒၣ်လံနီၢ် အဃိန့ၣ်အဒုးဒီးလၢတၢ်ဟူးဂဲၤတဘျီညါန့ၣ်ဒီး အဝဲဘၣ်ဃးဒီးလၢ တၢ်လီၢ်တၢ်ကျဲနီၢ် လၢမၠၣ်ဝတံၤအဝ့ၢ်လၢမ့ၢ်ဝဲဒၣ် တၢ်လီၢ်ကပိာ်ကပၤလၢမ့ၢ်ဝဲဒၣ် လဲၣ်ခၣ် အဝဲဒီးကၠီၣ်မဲၣ်အတၢ်လီၢ်တၢ်ကျဲဖဲန့ၣ် အဝဲသုးက့ 6 နီၢ် အဝဲသုးပာ်ဖှိၣ် KNLA ဒီး KNU KNLA ခိၣ်ဖျါသုးကျိၤတၢဒီးအဝဲ Federal Wing မ့ၢ် ကၠါသ့နဲမ့ၢ် Golden Eagle မ့ၢ်ဂ့ၤ အဝဲသ့ၣ်တဖၣ်ပာ်ဖှိၣ်ထီၣ်သး ဒီးဒုၣ်ဒါသုးမီၤစိရိၤတကပၤန့ၣ်နီၢ် အဝဲလၢမ့ၢ်ဒၣ် ခမရ အဝဲ 118 နီၤ, လီၤန့ၣ် ခလရ 275 ဒီး BGF 1019 နီၤ, အဝဲသ့ၣ်တဖၣ်ပာ်ဖှိၣ်ထီၣ်သးဒီးတၢ်ဒုးတၢ်ယၤဘၣ်ကဲထီၣ်ဝဲဒၣ်န့ၣ်လီၤ. ဒီးပကွၢ်ကဒါက့ၤဖဲလၢ 11 သီအနံၤစ့ၢ်ကီးန့ၣ်နီၤ, အဝဲ ဒီတနံၤကျၢၤန့ၣ်ဒီး အဝဲဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်ဒီး ခးလီၤဝဲဒၣ်ကျိဖးဒိၣ်နီၤ, ဒီးလၢဒုၣ်ဒါသုးမီၤစိရိၤခးလီၤကျိဖးဒိၣ်အဃိန့ၣ်နီၤ, အဝဲ PDF နီၤ သုးပာ်ဖှိၣ်တကပၤန့ၣ်နီၤ ဘၣ်ဒိဝဲဒၣ်ခံဂၤနီၤ, ဒီးမ့မ့ၢ်လၢဒုၣ်ဒါသုးမီၤစိရိၤတကပၤဒီး တၢ်သံတၢ်ပှၢ်ဒီးတၢ်ဘၣ်ဒိဘၣ်ထံးအိၣ်ဝဲဒၣ်အါအါဂ့ၢ်န့ၣ် အဝဲပာ်ဖျါထီၣ်စ့ၢ်ကီးန့ၣ်လီၤ. ဒီးပကွၢ်ကဒါက့ၤလၢ 12 သီတနံၤစ့ၢ်ကီးနီၤ, အဝဲသ့ၣ်န့ၣ်ဒီးဒုၣ်ဒါသုးမီၤစိရိၤတကပၤန့ၣ်နီၤ, လၢအဝဲသ့ၣ်ကဟဲဟံးန့ၢ်တၢ်လီၢ်ဒီးက့ၤ အဝဲသ့ၣ်ခိးက့ၤတၢ်လီၢ်တၢ်ကျဲသ့ၣ်တဖၣ်စ့ၢ်ကီးနီၤ, အဝဲခိၣ်ပြးသုးကျိၤသ့ၣ်တဖၣ်န့ၣ်ဒီး နုာ်လီၤခးအဝဲသ့ၣ်စ့ၢ်ကီးနီၤ, ဒီးတၢ်ဒုးတၢ်ယၤဘၣ်ကဲထီၣ်ဝဲဒၣ်, ဒီးဒုၣ်ဒါန့ၣ်ဒီးသံ, ဒုၣ်ဒါတကပၤန့ၣ်နီၤ ဘၣ်ဒိဝဲဒၣ်ဖဲန့ၣ်ဒီး 12 ဂၤနီၤ, အဝဲဘၣ်ဒိဝဲဒၣ်ဖဲန့ၣ် 12 ဂၤနီၤ, သံဝဲဒၣ်ဖဲန့ၣ်လွံၢ်ဂၤနီၤ, ဒီးလၢသုးပာ်ဖှိၣ်တကပၤန့ၣ်နီၤ ဘၣ်ဒိဝဲဒၣ်လွံၢ်ဂၤန့ၣ်လီၤ. အဝဲအံၤဘၣ်ဃးဒီးလၢသုးက့ဃုခိၣ်ပြးသုးကျိၤတကပၤနီၤ, လၢ 12 သီအနံၤနီၤ, အဝဲ 11 သီဘၣ်တၢ်သံတၢ်ပှၢ်အိၣ်, ဒုၣ်ဒါသုးမီၤစိရိၤတကပၤမ့ၢ်နီၤ, အဝဲ 11 သီန့ၣ်ဒီးအဝဲ ဒုၣ်ဒါသုးမီၤစိရိၤတကပၤန့ၣ်ဒီး အဝဲသ့ၣ် ဟီဒုဒီး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးန့ၣ်အိၣ်အါ နီၢ်ကဲမၤလီၤတံၢ်ဝဲတန့ၢ်ဘၣ်နီၤ. မ့မ့ၢ်လၢ 12 သီတနံၤအံၤန့ၣ်ဒီး ဒုၣ်ဒါန့ၣ်ဘၣ်ဒိဝဲဒၣ် 12 ဂၤနီၤ, သံဝဲဒၣ်ဖဲန့ၣ်လွံၢ်ဂၤ, ဒီးလၢ 13 သီအနံၤစ့ၢ်ကီးန့ၣ်နီၤ အဝဲ ဒီးဒုၣ်ဒါသုးမီၤစိရိၤဒီးသုးပာ်ဖှိၣ်သ့ၣ်တဖၣ်ဘၢၣ်စၢၤနီၤ အဝဲတၢ်ဒုးတၢ်ယၤဘၣ်ကဲထီၣ်ကဒီးဝဲ, ဒီးဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်ဒီး ခးတပျုာ်ဝဲဒၣ်ကျိဖးဒိၣ်လဲၤလိာ် ဒီးတၢ်ဒုးတၢ်ယၤဘၣ်ကဲထီၣ်ဝဲဒၣ်ဖဲန့ၣ်ဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်လီၤ. ဒီးလၢတၢ်ဒုးတၢ်ယၤကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်တဘျီညါန့ၣ်နီၤ အဝဲဒုၣ်ဒါတကပၤန့ၣ်ဒီးဘၣ်ဒိကဒီးဝဲဒၣ်ဖဲန့ၣ် 15 ဂၤ 15 ဂၤ, ဒီးအဝဲသ့ၣ်န့ၣ်ဒီးသံဝဲဒၣ်ဖဲန့ၣ်ဒီးလွံၢ်ဂၤစ့ၢ်ကီးန့ၣ်လီၤ. အဝဲအီၤဒုဒီး ဘၣ်ဃးဒီးလၢခိၣ်ပြးသုးကျိၤပာ်ထုးထီၣ်ပာ်ဖျါဝဲ ဒီးလၢခီဖျိလၢဒုၣ်ဒါသုးမီၤစိရိၤခးလီၤဝဲဒၣ်ကျိဖးဒိၣ်အါအါဂီၢ်ဂီၢ်အဃိနီၤ အဝဲသုးပာ်ဖှိၣ်တကပၤဘၣ်ဒိဝဲဒၣ်လွံၢ်ဂၤ, ဒီးလၢတဂၤန့ၣ်နီၤ ဘၣ်လုၢ်ထီၣ်ဝဲဒၣ်သးသမူ ခီဖျိလၢကျိဖးဒိၣ်ဘၣ်အဃိန့ၣ်လီၤ. အဝဲဘၣ်ဃးဒီးလၢခိၣ်ပြးသုးကျိၤထုးထီၣ်ပာ်ဖျါဝဲ ဒီးပမ့ၢ်ကွၢ်ကဒါက့ၤနီၤ အဝဲသုးက့ဃုတကပၤန့ၣ်နီၤ ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်ဒီး အဝဲသ့ၣ်တၢၤလီၤဝဲဒၣ် ကျိဖးဒိၣ်နီၤ ဒီးအဝဲသ့ၣ်မၤဟးဂီၤဝဲဒၣ်ကမျၢၢ်တၢ်လဲၤထီၣ်က့ၤလီၤအလီၢ်အကျဲမ့ၢ်ဂ့ၤ, ဒီးဒုၣ်ဒါသုးမီၤစိရိၤတဖၣ်န့ၣ်ဒီး ကျဲးစၢးဝဲဒၣ်ကလုာ်လုာ်မျိုးမျိုး, ဒ်သိးဒီးအဝဲသုးပာ်ဖှိၣ်သ့ၣ်တဖၣ်န့ၣ်ဒီး အဝဲသ့ၣ်အဂံၢ်ဘါကစၢ်လီၤ ခီဖျိလၢကထံၣ်ဝဲဒၣ်ကမျၢၢ်သ့ၣ်တဖၣ်တၢ်ဘၣ်ဒိဘၣ်ထံး နာ်က့န့ၣ်နီၤ သုးပာ်ဖှိၣ်သ့ၣ်တဖၣ်န့ၣ်အီၤဒုဒီး လၢအဝဲသ့ၣ်ဂီၢ်တမ့ၢ်တၢ်လီၤတိၢ်လီၤဆီဘၣ်. ဘၣ်မနုၤဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်ဒီး အနံၣ် 70 ဘျဲၣ်တီၢ်ပူၤန့ၣ်ဒီး အဝဲသ့ၣ်တၢ်ဖံးတၢ်မၤဒီးမ့ၢ်ဒၣ်တၢ်တမံၤဃီလီၤ. တၢ်လီၤဆီတအိၣ်နီတမံၤဘၣ်. ထီဘိန့ၣ်ဒီးအဝဲသ့ၣ်န့ၣ် မၤနးမၤဖှီၣ်မၤကီမၤခဲ မၤဘၣ်ဒိဘၣ်ထံးဝဲဒၣ်ကမျၢၢ်ခီဖျိလၢအဝဲသ့ၣ်ပှံၢ်ထီၣ်ဝဲဒၣ်သုးမုၢ်ဒိၣ်သ့ၣ်တဖၣ် ဒီးအဝဲသ့ၣ်ကဃုခးဝဲဒီးဃုခးတဘၣ်ဘၣ်. အဃိန့ၣ်အီၤဒုဒီးအဝဲ ဘၣ်ဃးဒီးလၢနကကွၢ်ဒၣ်တၢ်ဂီၤပူၤစ့ၢ်ကီး အဝဲသ့ၣ်တငီၢ်တဲာ်လီၤပှီၢ်ကွံာ်ဝဲဒၣ် ဘၣ်ဃးဒီးလၢအဝဲ ခိၣ်ပြးသုးကျိၤ သုးက့ဃုနိၣ်တကီဖဲန့ၣ် တၢ်လီၢ်တၢ်ကျဲကါကျဲသ့ၣ်တဖၣ် သုးမီၤစိရိၤဘၢၣ်ဟးဂီၤဟးဂီၤဝဲဒၣ် အဝဲမ့ၢ်ဒၣ်ဒုၣ်ဒါသုးမီၤစိရိၤလၢအအၢသံလိာ်သံလၢအဝဲသ့ၣ်တဖၣ်တၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. အဃိန့ၣ် ပအဲၣ်ဒိးတဲပၠးဒုးသ့ၣ်ညါသု အဝဲဘၣ်ဃးဒီးလၢ တၢ်ဒုးတၢ်ယၤစးထီၣ်လၢ 11 သီဒီးတုၤလၢ 15 သီန့ၣ်ဒီး တၢ်ဒုးတၢ်ယၤန့ၣ်ဒီး ကဲထီၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ် ဒီးဒုၣ်ဒါသုးမီၤစိရိၤတကပၤစ့ၢ်ကီးန့ၣ်ဒီး ခီဖျိတၢ်ဒုးတၢ်ယၤကဲထီၣ်အဃိဒီး အဝဲသ့ၣ်န့ၣ်ဒီးတၢ်သံတၢ်ပှၢ် အဝဲသ့ၣ်သံဝဲဒၣ် 10 ဘျဲၣ်နီၤ ဘၣ်ဒိဝဲဒၣ် 30 ဘျဲၣ် အဃိန့ၣ် အဝဲ ဘၣ်ဒိဝဲဒၣ် 30 ဘျဲၣ်ထီၣ်ဘးလၢ 40 လံမ့ၢ်နီၤ အဝဲဘၣ်မနုၤလဲၣ် ဒုၣ်ဒါသုးမီၤစိရိၤတကပၤန့ၣ်ဒီး အဝဲ ခီဖျိလၢ ဟဲထီၣ်လၢပှၤတၢ်လီၢ်တၢ်ကျဲ အဃိန့ၣ် ပှၤခိးခးဝဲသ့ၣ်တၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် 40 ဒီးဘျဲၣ်အဃိန့ၣ် အဝဲသ့ၣ်န့ၣ်ဒီး နာ်က့ အဒုး ကတဲဝဲလၢအဂုၤလီၢ်ခံဒီးတတဲဝဲဘၣ် လၢကထီၣ်ဆူမဲာ်ညါဒီး တတဲဝဲက့ၤဘၣ် နာ်က့အဒုးပခိးကွၢ်ဒီး ခါဆူမဲာ်ညါတၢ်အိၣ်သးကမၤသးဒ်လဲၣ် အဃိန့ၣ် သ့ၣ်နီၣ်ဘၣ်သုးခိၣ်ဒးဘီဒီးအခ့အပှၤဒီး ပှၤဖိမၤသကိးတၢ်သ့ၣ်တဖၣ်တၢ်ထုကဖၣ် အဝဲသ့ၣ်အဒုးလိၣ်ဘၣ်သုတၢ်မၤစၢၤလီၤ. တၢ်ဒုးတၢ်ယၤမ့ၢ်ကဲထီၣ်တဘျီလၢ်လၢ်န့ၣ်ဒီး အဝဲတၢ်ချံတၢ်သၣ်သ့ၣ်တဖၣ်န့ၣ်လၢအါဒိၣ်မး အဃိန့ၣ် ဆီၣ်ထွဲမၤစၢၤဟ့ၣ်ဂံၢ်ဘါ အဃိန့ၣ် အဝဲသ့ၣ်လိၣ်ဘၣ်ပတၢ်မၤစၢၤန့ၣ်လီၤ. အဝဲပအဲၣ်ဒိးပာ်ဖျါထီၣ် လၢသုကသ့ၣ်ညါထွဲ အဝဲသုးခိၣ်ဒးဘီဒီး အဝဲကျဲးစၢးလဲၤလိၤလီၤ လၢအပှၤကလုာ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ကအိၣ်မူအိၣ်ခုၣ်ဘၣ်အဂီၢ်န့ၣ် အဝဲသ့ၣ်အီၤဒုးဒီးကျဲးစၢးလၢအဂ့ၤကတၢၢ်လီၤ. အဃိန့ၣ် အီၤဒုးဒီးပဝဲစ့ၢ်ကီး ပကဘၣ်ဆိကမိၣ်န့ၢ်တၢ်လၢသုးခိၣ်ဒးဘီဒီးသုးပာ်ဖှိၣ်သ့ၣ်တဖၣ် အဝဲသ့ၣ်အီၤဒုးဒီး မ့ၢ်ဘၣ်အိၣ်မူတၢ်အိၣ်မူကီကီခဲခဲ အီၣ်နးအီၣ်ဖှီၣ်ထဲလဲၣ်ထဲလဲၣ်သနာ်က့န့ၣ် အဝဲသ့ၣ် တတ့စၢ်လီၤအဂံၢ်ဘါဘၣ်. တၢ်လၢအဝဲသ့ၣ်ဘၣ်မၤန့ၣ် ကျဲးစၢးဝဲလီၤ. ဒီးဒုၣ်ဒါသုးမီၤစိရိၤလၢဟဲထီၣ်လၢအဝဲသ့ၣ်တၢ်လီၢ်တၢ်ကျဲသ့ၣ်တဖၣ်စ့ၢ်ကီး တပျဲဝဲဘၣ်. ဟဲထီၣ်ဒီးတၢ်ဒုးတၢ်ယၤဘၣ်ကဲထီၣ်ဒီးဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်ဒီး တၢ်သံတၢ်ပှၢ်ဒီးတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် အိၣ်ဝဲဒၣ်အါအါဂီၢ်ဂီၢ်လီၤ. အဃိန့ၣ် အီၤဒုးဒီးပအဲၣ်ဒိးလၢသုကသ့ၣ်ညါထွဲ ဒီးပ သုတအိၣ်မံခ့မံသပ့ၤတဂ့ၤ, ပကသ့ၣ်နီၣ်ဘၣ်အဝဲသ့ၣ်လၢတၢ်ထုကဖၣ် လၢတၢ်ဆီၣ်ထွဲမၤစၢၤ အဝဲသ့ၣ်န့ၣ် သပှၢ်ကတၢၢ်န့ၣ် လိၣ်ဘၣ်ပတၢ်မၤစၢၤန့ၣ် အဲၣ်ဒိးဒုးသ့ၣ်ညါသုန့ၣ်လီၤ. အဝဲတၢ်ကစီၣ်တနံၤညါမ့ၢ်ဒၣ်ပှဲၤလီၤ. သုကနၣ်မ့ၢ်ဝံၤဒီးသုကပဲာ်ထံနီၤဖး, ဒီးသုကဆီၣ်ထွဲမၤစၢၤ, ဒီးသုကကွဲးလီၤ comment ဆၢဂ့ၤဆၢဝါက့ၤသုဃိတၢ်ဘီ, သ့ၣ်နီၣ်ထုကဖၣ်က့ၤတၢ်လီၤအဝဲဒီးခ့ပှၤသ့ၣ်တဖၣ် ဒီးဒ်သိးကပူၤဖျဲးဒီးကျိချံပှၤသးသီ, ဒီးအဝဲမ့ၢ်ဒၣ်တၢ်ဘိးဘၣ်သ့ၣ်ညါသုန့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤဒီပုၢ်ဝဲၢ်မိၢ်ပၢ် ပှၤဒိကနၣ်တၢ်ဖိကိးဒံနီၢ်ဒဲး အိၣ်ဆူၣ်အိၣ်ချ့သူၣ်ဖှံသးညီ, မၤနၢၤအီၣ်ကဲပူၤဒုၣ်ပူၤဒါလီၢ်ခံကတၢၢ် ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး, အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.